ခီပကိမုၢ်ထီၣ်တကပၤ ကီၢ်ဆၣ်ကညိးကွ့လၢတယံၤတပူၤဒီး ဝ့ၢ်တကူၣ်မါတလ့ကျဲလီၢ်လံၤအိၣ်တၢ်လီၢ်န့ၣ် သုးကီၣ်ကးအသုးဖိတၢ်အိၣ်ခိးကွၢ်ဃုာ်အလီၢ်ဃီတီဒီး ဝံစိာ်တီဆၢဝီၤ တိၤလၢအရ့ဒိၣ်တဘိ ဖဲလါယူၤနူၤအါရံၤ 4 သီအနံၤဝီၤကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကမျၢၢ်ဒီသဒၢသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲအဂ့ၢ် KNU လီၢ်ခၢၣ်သးတၢ်ကစီၣ်သန့ ပာ်ဖျါဝဲန့ၣ်လီၤ. သုးကလၢၤဃီဖျၢၣ်လၢတၢ်ထီၣ်ဒုးမၤန့ၢ်အီၤတဖၣ်န့ၣ်မ့ၢ်ဝဲ တိၤထးကျဲသုးဖိတၢ်အိၣ်ခိးကွၢ်ဃုာ်အလီၢ်, တၢ်သိၣ်လိကၠိသုးဖိတၢ်အိၣ်ခိးကွၢ်ဃုာ်အလီၢ်, သီခါဖၠၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်, နဲၣ်စ့ၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်, အုးဖိၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်, သဝီလ့ယီခ့ၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်, အောင်မင်္ဂလာသီခါဖၠၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်ဒီး ဒိၣ်သုးဖိတၢ်အိၣ်ခိးကွၢ်ဃုာ်အလီၢ်လၢအိၣ်ဖဲကညိးကွ့ဒီး တီကၠွဲအ့အဘၢၣ်စၢၤတဖၣ်ဝံၤ သုးဖိတၢ်အိၣ်ခိးကွၢ်ဃုာ်အလီၢ်ခဲလၢာ်အံၤ ထီၣ်ဒုးမၤန့ၢ်ဝဲလၢတနၣ်ရံၣ်အတီၢ်ပူၤအဂ့ၢ် တၢ်ဘိးဘၣ်ရၤလီၤပူၤပာ်ဖျါဝဲန့ၣ်လီၤ. စးထီၣ်ဖဲ 2023 နံၣ်ပူၤကလၢာ်အဆၢကတီၢ် လၢ KNU သုးက့နီၣ်ဂံၢ် 3 ကီၢ်ဆၣ်လၢၢ်ဒိၣ်ဒီး နၢ်သၣ်ကွ့ဟီၣ်ကဝီၤတဖၣ်အပူၤ သုးကီၣ်ကးအသုးဒီး တၢ်ပၢၢ်ဆၢဂံၢ်ဘါကရၢတဖၣ်အဘၢၣ်စၢၤ တၢ်ဒုးဆူၣ်ထီၣ်ဝဲဝံၤ နၢ်သၣ်ကွ့ဒီး ဝ့ၢ်မၢပူၤ သုးကီၣ်ကးအသုးကလၢၤတနီၤ တၢ်ပၢၢ်ဆၢဂံၢ်ဘါကရၢတဖၣ် ထီၣ်ဒုးမၤန့ၢ်ဝဲန့ၣ်လီၤ. အလီၢ်ခံ တၢ်ပၢၢ်ဆၢဂံၢ်ဘါကရၢတဖၣ်န့ၣ် ခီဃီဆူ ပရဲလိာ်ကျိအမုၢ်ထီၣ်တကပၤဝံၤ လဲၤထီၣ်ဒုးမၤန့ၢ်ဝဲသုးကီၣ်ကးအသုးကလၢၤလၢအိၣ်ဖဲ ပဲနွဲၣ်ကိ ကညိးကွ့ဒီး ကီၢ်ဆၣ်ဖၠူတဖၣ်အပူၤန့ၣ်လီၤ.